လၢပဒီပုၢ်ဝဲၢ်တၢ်အိၣ်ဖှိၣ်လၢလီၤဝဲဒံး ယဝဲသ့ၣ်တဖၣ်ဟ့ၣ်လီၤဝဲဒၣ်တၢ်သူၣ်ထီၣ်ဘှီထီၣ်ဒီးစီၤတၢ်ထုကဖၣ်ဒၢ တနံၤညါန့ၣ်ဒီးတၢ်ပာ်စီဆှံက့ၤအီၤ အဆိဒီးပဖးသုဝဲလံာ်စီဆှံတတီၤဒီးပဘါထုကဖၣ်ဖုၣ်ကိာ် အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲဒီးအဘျုးအဖှိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ယုထါစံးထီၣ်ပတြၢၤ 100 အဆၢဖိ 5 ထဲတဒ်လီၤ. ဆိပဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤပၢ်ယွၤဧၢ, ပစံးဘျုးက့ၤနၤဒိၣ်မး တနံၤညါအံၤ ပဒိးန့ၢ်ဘၣ်စီၤတၢ်ခွဲးတၢ်ယာ်ဒ်မ့ၢ်ဝဲဒၣ်ကစၢ်မၤနၢၤတၢ်သုမုၢ်တနံၤအသိး, ဒီးစီၤတၢ်ပဒီပုၢ်ဝဲၢ်ခရံာ်တၢ်အိၣ်ဖှိၣ်လၢလီၢ်ကဝီၤအံၤ အဝဲဒၣ် အိၣ်ဒီးတၢ်သူၣ်ထီၣ်ဘှီထီၣ်လီၤဆီဒၣ်တၢ်ထုကဖၣ်ဒၢးလၢတနံၤညါအံၤ အဝဲသ့ၣ်တဖၣ်အိၣ်ဒီးတၢ်လုၢ်ထီၣ်ဘၣ်လၢကစၢ်အဃိဒီး ကတီၢ်နံၤပၢ်ဧၢ, ပအိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ပကွဲမုာ်နၤလၢနကဟဲလီၤဒီးပှၤလၢပတၢ်ရဲၣ်တၢ်ကျဲၤတဘျီညါ ကစၢ်ယွၤခီၣ်ထံးခၢၣ်သးကတၢၢ် ပကလဲၤခီဖျိအဂ့ၢ်ဂ့ၤ, ကစၢ်ကလုၢ်ကထါလၢပဒုးသ့ၣ်နီၣ်ပသးမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, တၢ်ထုကဖၣ်သူၣ်က့ၣ်ကညးလၢဘၣ်တၢ်ဃ့ထီၣ်ကိးလီၤလၢကတီၢ်နံၤ ကမ့ၢ်ဒၣ်တၢ်ဟဲခီဖျိလၢကစၢ်အအိၣ်, ကမ့ၢ်ဒၣ်တၢ်ဘၣ်ကစၢ်အသးကသ့ သးကညီၤဆိဒီးမၤစၢၤက့ၤစ့ၢ်ကီးပှၤန့ၣ်တက့ၢ်. ပဒိးအးလီၤက့ၤပတၢ်ရဲၣ်တၢ်ကျဲၤတဘျီလၢနစုလၢနကပၢၤဃာ်ဒီးဆှၢစ့ၢ်ကီးပှၤတုၤလၢအဝံၤ ပလိၣ်နတၢ်မၤစၢၤလီၤ. ပဃ့နၤတမ့ၢ်လၢပမံၤဘၣ်. ခီဖျိနဖိယ့ၣ်ၡူးခရံာ် ပဃ့ဒီးစံးဘျုးက့ၤနၤလီၤ. တၢ်အဲၣ်တၢ်သးကညီၤပပၢ်သးစီဆှံယွၤအီၤလၢမူခိၣ်ဧၢ, အၤမ့ၣ်. အိၣ်ဒီးတၢ်ထုကဖၣ် တဲနၤလၢပဂ့ၤန့ၢ်သးတၢ်ဂံၢ်တၢ်ဘါ, ခီဖျိလၢပဒုးအီပတၢ်လိၣ်ဘၣ်သ့ၣ်တဖၣ်န့ၣ် ပဟဲဒီးပာ်ဖှိၣ်တၢ်ဒီးတၢ်ထုကဖၣ်အံၤအဒၢး လၢပကဃ့တၢ်လၢကစၢ်ယွၤအအိၣ်န့ၣ်လီၤ. အဃိလၢပဒိးန့ၢ်ဘၣ်သးတၢ်ဂံၢ်တၢ်ဘါန့ၣ်လီၤ. အဃိဒီးဘၣ်ထွဲဒီးလံာ်ခရံာ်ဖိနီၣ်တၢ်န့ၣ် တဲဘၣ်ပှၤလီၤ. အဝဲန့ၣ် ပာ်ဖျါန့ၢ်ပှၤလၢ ယမ့ၢ်ကအိၣ်ထီၣ်အသးလၢဝဲဒၣ် ဒိကနၣ် တၢ်ထုကဖၣ်လၢတၢ်လီၢ်ဒံးအပူၤလီၤ. အဝဲမ့ၢ်စ့ၢ်ကီးတၢ်လီၢ်လၢပတဲဒ်မးလဲၣ် တၢ်ထုကဖၣ်ဒၢး အဝဲမ့ၢ်စ့ၢ်ကီးတၢ်လီၢ်ဒီးစီဆှံဝဲ လၢပဝဲဒၣ် ပဟံးန့ၢ်သးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒီးဖဲန့ၣ်ယဃုထၢလံဒီးယမၤစီဆှံဒ်အံၤ, ဖဲအံၤဒ်သိးယမံၤကအိၣ်ဖဲအံၤ လီၤထူလီၤယိာ်လီၤ. ဒီးယမ့ၢ်ဒီးယသးကအိၣ်ဖဲန့ၣ် ကအိၣ်မုာ်မုာ်ဒၣ်လဲာ်လီၤ. အဃိဒီးအဝဲန့ၣ်စ့ၢ်ကီး တၢ်လၢအပာ်ဖျါန့ၢ်ဘၣ်ခီဖျိလၢပမ့ၢ်ဒီးပသး, ဒီးခီဖျိလၢအဝဲဒၣ်တၢ်သူၣ်ထီၣ်ဘှီထီၣ်အံၤ ခီဖျိလၢအဝဲဒၣ် ပကဟံးန့ၢ်ဝဲဒၣ်သးတၢ်ဂံၢ်တၢ်ဘါလၢ အဝဲတကတီၢ်ဘၣ်တကတီၢ် လၢသူၣ်လၢသး လၢပမူဆူညါအဂီၢ်စ့ၢ်ကီးလီၤ. အဝဲန့ၣ်စ့ၢ်ကီး ကပာ်လီၤဝဲဒၣ် ပတၢ်အိၣ်မူအသ့လၢဝဲဒၣ် အဖုထံပှဲၤ အဘၢထွဲ ကစၢ် ပစီၤပၤလၢတၢ် ဒီးသးဝံၣ်သကိး အတၢ်အဲၣ်လီၤနၤ, အဝဲမၤပူၤဖျဲးဒီးအိၣ်ဖှိၣ်က့ၤအဖိ အစိအကမီၤဒိၣ်ကဟုကယာ်လိၤ မၤမုာ်တၢ်ဆံးအါ မတၤတဲကဘၣ် တီၢ်ဝဲလၢကဟံး ကစီၤပၤ